မုၢ်ဆါတနံၤညါအံၤ ပမ့ၢ်ကနၣ်တၢ်ကစီၣ် ဟီၣ်ခိၣ်တဘ့ၣ်န့ၣ်အိၣ်ထဲတၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီလီၤ. ပှၤအါဂၤဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်သံဘၣ်ကွၢ် ဘၣ်ဃ့ၢ်မှံဟးဖျိး ကစၢ်ယွၤဆိၣ်ဂ့ၤက့ၤပှၤ. အဃိန့ၣ် ကွၢ်ဖဲတၢ်ကမၤအသးမၤဒၣ်ဝဲ ပဝဲပှၤခရံာ်ဖိပမူပဒါမ့ၢ် ပကဘၣ်စံးဘျုးကစၢ်ယွၤလီၤ. ပမ့ၢ်တစံးဘျုးကစၢ်ယွၤ မတၤကစံးဘျုးကစၢ်ယွၤလဲၣ်. ပမ့ၢ်တမၤလၤမၤကပီၤကစၢ်ယွၤ မတၤကမၤလၤမၤကပီၤကစၢ်ယွၤလဲၣ်. ပမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် အဃိသတးဒီး တၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤ ဒုးနဲၣ်ဖျါထီၣ်ပမ့ၢ်ပှၤခရံာ်ဖိသ့ၣ်တဖၣ်လၢအသးဆး ပမ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်. စီၤပီလူးတဲဝဲဒၣ်န့ၣ် ယတမၤဘၣ်ကစၢ်ယွၤအဘျုးအဖှိၣ်လၢတၢ်ကလီကလီဘၣ်. အဃိန့ၣ် တဂီၤညါအံၤန့ၣ် ပဆၢဂ့ၤဆၢဝါဟံၣ်ဖိဃီဖိဒူၣ်ဖိထၢဖိခဲလၢာ်, ကစၢ်ယွၤကဆိၣ်ဂ့ၤက့ၤပှၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကျၢၢ်ဘၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအဘျုးအဖှိၣ်အတၢ်ဆိၣ်ဂ့ၤအါ, ဒီးမၤဂၢၢ်မၤကျၢၤဒံးဟံၣ်ဖိဃီဖိလၢယွၤအတၢ်အဲၣ်တၢ်ကွံ မ်ယွၤမ့ၢ်ကဘၣ်တၢ်စံးထီၣ်ပတြၢၤ, ဒီးကဘၣ်တၢ်မၤလၤမၤကပီၤအီၤဆူညါဒံး, လၢပဝဲဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်မူလၢကစၢ်ယွၤဟ့ၣ်သးကညီၤပှၤအဃိတက့ၢ်. လံာ်စီဆှံ ထါစံးထီၣ်ပတြၢၤ 71 အဆၢဖိ 14 တုၤလၢ 16 န့ၣ်, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီဒီး ယကစံးထီၣ်ပတြၢၤနၤဒ်ဒ်အါလီၤ. ယတသ့ၣ်ညါဘၣ်တၢ်ဂ့ၢ်တဖၣ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ဒ်န့ၣ်ဟံၣ်ဖိဃီဖိကွၢ်ကဒါက့ၤတၢ်အိၣ်မူတၢ်လဲၤခီဖျိ ခဲလၢာ်မ့ၢ်ကစၢ်ယွၤအဘျုးအဖှိၣ်လၢဘၣ် မ့ၢ်ကစၢ်ယွၤအတၢ်ဆှၢကီၢ်ကီၢ်ဃီ ပလဲၤ ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပလဲၤခီဖျိအီၤသ့လၢကစၢ်ယွၤအတၢ်ဆှၢပှၤ, ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါပှၤအဃိလီၤ. လံာ်စီဆှံလၢဘၣ်တၢ်ဖးဖျါထီၣ် လၢခ့ခါကျိာ်န့ၣ် တဲဝဲဒၣ်ဒ်လဲၣ်, ကစၢ်ယွၤအံၤမ့ၢ်ပကစၢ်ယွၤ အစိၤစိၤအဃၣ်ဃၣ်, ဒီးကဆှၢပှၤလၢဆၢကတီၢ်ကဟဲဝဲန့ၣ်လီၤ. လၢလံာ်စီဆှံလၢတၢ်ညါန့ၣ်တဲဝဲ, ကဆှၢပှၤတုၤလၢပသံလီၤ. လၢခ့ခါကျိာ်န့ၣ် ကဆှၢပှၤဆၢကတီၢ်လၢကဟဲဝဲန့ၣ်လီၤ. ဝံဒၣ်တၢ်ဒ် ကစၢ်ယွၤဆှၢပှၤ, ကဆှၢကဒီးပှၤ, ပတသံသ့ၣ်မညါန့ၣ် ကစၢ်ယွၤကဆှၢပှၤထီဘိလီၤ. အဝဲန့ၣ်မ့ၢ်ကစၢ်ယွၤအတၢ်အဲၣ်လီၤ. အဃိန့ၣ် ယနာ်လၢပဝဲခရံာ်ဖိခဲလၢာ်န့ၣ် ပနာ်လၢ ပတၢ်အိၣ်မူန့ၣ် ကစၢ်ယွၤဆှၢပှၤ ကစၢ်ယွၤဆှၢပှၤအဃိသတးဒီး ပမ့ၢ်ဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ်ဘၣ်ဆၣ်ဒီး ပခီဖျိအီၤသ့ လၢကစၢ်ယွၤအတၢ်ဆှၢပှၤအဃိ. ထါစံးထီၣ်ပတြၢၤ 121 အဆၢဖိ 3 န့ၣ်, အဝဲတပျဲနခီၣ်လီၤတလံၤဘၣ်. ပှၤလၢအကွၢ်လီၤနၤန့ၣ် တမံဘၣ်ဝဲဘၣ်. အခီပညီ ပသုတတုၤဆူတၢ်ဟးဂီၤတဂ့ၤအဂီၢ်လီၤ. ကစၢ်ယွၤကွၢ်, အိၣ်လၢကစၢ်ယွၤအတၢ်ကွၢ်အဖီလာ် ထီဘိန့ၣ်လီၤ. ယံးရမံယၤအဆၢဒိၣ် 16 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်, ယထံၣ်တၢ်ခဲလၢာ်လၢအဝဲသ့ၣ်မၤဝဲလီၤ. တၢ်တအိၣ်တဒၢလၢယမဲာ်ညါနီတမံၤဘၣ်. အဝဲသ့ၣ်အတၢ်ဒဲးဘးတအိၣ်တဒၢလၢယမဲာ်ညါ အတၢ်ထံၣ်န့ၣ်ဘၣ်. ယံးရမံယၤဒုးနၢ်ပၢၢ်ပှၤလၢ ကစၢ်ယွၤထံၣ်ပှၤ ပအိၣ်မူလဲၤက့ၤဖံးမၤဒ်လဲၣ်န့ၣ် ပတအိၣ်သဒၢလၢကစၢ်ယွၤအမဲာ်ညါဘၣ်. ပအိၣ်ဘ့ၣ်ဆ့လၢယွၤအမဲာ်ညါလီၤ. တမ့ၢ်ဘ့ၣ်ဆ့လၢနီၢ်ခိဘၣ်, ဘ့ၣ်ဆ့လၢသုး. ခီပအိၣ်မူလဲၤက့ၤဖံးမၤဒ်လဲၣ်န့ၣ် ပှၤကညီမ့ၢ်တထံၣ်ဒၣ်အံၤ ကစၢ်ယွၤထံၣ်ဝဲ. အဃိန့ၣ် ပတၢ်အိၣ်မူန့ၣ် ပအိၣ်မူလဲၤတၢ်လၢကစၢ်ယွၤအတၢ်ကွၢ်အဖီလာ်, ပအိၣ်မူဒ်လဲၣ်ဒ်လဲၣ်န့ၣ် ကစၢ်ယွၤထံၣ်, ကစၢ်ယွၤသ့ၣ်ညါဝဲ. အဃိသတးဒီး အဝဲမ့ၢ်တၢ်လၢပဝဲခရံာ်ဖိသ့ၣ်တဖၣ် ပကြၢးပာ်သူၣ်ပာ်သးဒိၣ်ကတၢၢ်န့ၣ်လီၤ. အဃိန့ၣ် တနံၤညါအံၤ လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါ, လၢတၢ်စံးဘျုးကစၢ်ယွၤ, လၢပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါတမံၤမံၤ, ဒီးပကမၤန့ၢ်ဘၣ်တၢ်ကူၣ်သ့တမံၤမံၤ, လၢပတၢ်စံးဘျုးယွၤဝံၤအလီၢ်ခံ လၢပကလဲၤတၢ်ဆူညါအဂီၢ်, မ့ၢ်ဒၣ်လံာ်စီဆှံတတီၤလၢပဖီမ့ၢ်ဘၣ်တၢ်ခွါဖျါထီၣ် ကစၢ်ယွၤအံၤမ့ၢ်ပကစၢ်ယွၤအစိၤစိၤအဃၣ်ဃၣ်, ဒီးကဆှၢပှၤလၢဆၢကတီၢ်ကဟဲဝဲန့ၣ်လီၤ. တနံၤအံၤတၢ်ဂ့ၢ်ဘျၢပဆိကမိၣ်သကိးန့ၣ်, ကစၢ်ယွၤဆှၢပတၢ်လဲၤ, ကစၢ်ယွၤဆှၢပတၢ်လဲၤ, တမ့ၢ်ပဆှၢပတၢ်လဲၤဘၣ်, ကစၢ်ယွၤဆှၢပတၢ်လဲၤ တကးဘၣ်, ကစၢ်ယွၤဆှၢပတၢ်လဲၤ, ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤ လီၤတံၢ်လီၤဆဲး လၢအတၢ်ဆှၢပှၤအဂီၢ်လီၤ. ပကသ့ၣ်နီၣ်ထီၣ်စီၤယိၤၡူကခီဂာ်ယၤ တဲဘၣ်ပှၤဂီၢ်မုၢ်, ပာ်စီဆှံသုသး, ပာ်စီဆှံသုသး လၢတၢ်လဲၤဟဲဂီၤအဂီၢ်, ပတဲဖုဖုလီၤ. ပှၤဂီၢ်မုၢ်ပာ်စီဆှံသး, တုၤမ့ၢ်မုၢ်ဆ့ၣ်ထီၣ်န့ၣ်, ပှၤလုၢ်တၢ်အဒိၣ် သိၣ်ထီၣ်ယွၤအတလါ, ခီဂာ်ယၤဒံး, ပှၤဂီၢ်မုၢ်တဖၣ်ပိာ်အခံဒီး ခီဂာ်ယၤဒံးလၢခိလီၤ. ယၤဒံးနလဲၤခီဒ်လဲၣ် လၢပှၤကညီမဲာ်နခီတသ့ဘၣ်. ဘၣ်ဆၣ်အံၣ်စရ့လးခီဂာ်ဝဲသ့လၢမ့ၢ် ယွၤအတၢ်ဆှၢအဃိ, မ့တမ့ၢ်လၢကစၢ်ယွၤအတၢ်ဆှၢအဃိန့ၣ်မးလဲၣ်, ခီဝဲတသ့ဘၣ်. အဃိန့ၣ်လၢကစၢ်ယွၤကဆှၢပှၤအဂီၢ်န့ၣ်, ပှၤဂီၢ်မုၢ်, စီၤယိၤၡူတဲဘၣ်ပှၤဂီၢ်မုၢ်လဲၣ်, ပာ်စီဆှံသုသး. တနံၤညါအံၤ ဟံၣ်ဖိဃီဖိတၢ်စံးဘျုးစံးထီၣ်ပတြၢၤကစၢ်ယွၤ, မ့ၢ်တၢ်ပာ်စီဆှံပသးဒီးမ့ၢ်တၢ်ဟံးန့ၢ်သးအတၢ်ဂံၢ်တၢ်ဘါ လၢပကလဲၤတၢ်ဆူညါအဂီၢ်လီၤ. ဟံၣ်ဖိဃီဖိစံးဘျုးစံးထီၣ်ပတြၢၤကစၢ်ယွၤလၢတၢ်စံးထီၣ်ပတြၢၤယွၤ, လၢပဂံၢ်ပဘါပကလဲၤခီဖျိပမုၢ်နံၤသ့ၣ်တဖၣ်တသ့ဘၣ်, မ့ၢ်ပဘၣ်အိၣ်လီၤ. ဘၣ်ဆၣ် ပကလဲၤခီဖျိအီၤလၢကစၢ်ယွၤအတၢ်ဆှၢပှၤ, ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါပှၤ, ဒီးကစၢ်ယွၤအတၢ်ဒုးကူၣ်သ့ပှၤ, လၢပကလဲၤခီဖျိပမုၢ်နံၤသ့ၣ်တဖၣ်, လၢပတၢ်လဲၤခီဖျိပမုၢ်နံၤသ့ၣ် ကစၢ်ယွၤအတၢ်အၢၣ်လီၤအိၣ်အါမးလီၤ. ဘၣ်ဆၣ်တနံၤညါအံၤန့ၣ် ပကမၤလိတၢ်ဂ့ၢ်ဖိသၢထံၣ်လီၤ. တၢ်ဂ့ၢ်တၢတထံၣ်န့ၣ်, ကစၢ်ယွၤဆှၢပတၢ်လဲၤဒီး အိၣ်ဒီးအတၢ်အၢၣ်လီၤတၢတမံၤ လၢယကအိၣ်ဒီးနၤ. ကစၢ်ယွၤကအိၣ်ဒီးပဟံၣ်ဖိဃီဖိ, အဝဲန့ၣ်မ့ၢ်ကစၢ်ယွၤအတၢ်အၢၣ်လီၤ. ကစၢ်ယ့ၣ်ၡူးစံးဝဲဒၣ်ဒ်လဲၣ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. တုၤတၢ်အဆိကတၢၢ်လီၤ. အဃိသတးဒီးစီၤဒၤဝံးတဲဝဲဒၣ်ဒ်လဲၣ်, တုၤယလဲၤလၢတၢ်သံကဒုကစၢၢ်ကဆံးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်လဲၣ်, နအိၣ်ဒီးယၤလီၤ. ကစၢ်ယွၤတဲဘၣ်စီၤယိၤၡူဒ်, ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤ, ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. အဝဲန့ၣ်မ့ၢ်ကစၢ်ယွၤအတၢ်အၢၣ်လီၤဒီးစီၤယိၤၡူန့ၣ်လီၤ. စီၤမိၤၡ့ လဲၤထုးထီၣ်ပှၤဂီၢ်မုၢ်လၢကီၢ်အဲၤကူပတူး, စၢ်ယွၤမၢအီၤ, ဂ့ၤလိာ်လီၤ, မၤတသ့ဘၣ်တၢ်မၤဖးဒိၣ် ဘၣ်တဲလၢဖုဖုန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလၢအဂီၢ်အဃိန့ၣ် အဝဲဒၣ်ဟံးန့ၢ်မူဒါဒီး လဲၤထုးထီၣ်ဝဲ ဆှၢပှၤဂီၢ်မုၢ်, ပဝဲလဲၤနကလဲၤဒုးခီဂာ်ပှၤဂီၢ်မုၢ်ဒ်လဲၣ်. ဘၣ်ဆၣ်လၢကစၢ်ယွၤအိၣ်ဒီးအီၤ, ကစၢ်ယွၤဆှၢအီၤအဃိန့ၣ် ခီဂာ်ပှၤလဲၤပှၤက့ၤ, ဒ်သိးစီၤယိၤၡူး, ယွၤအိၣ်ဒီးအီၤအဃိန့ၣ် ခီဂာ်ယၤသ့ဝဲ. အဃိန့ၣ်တၢ်လၢတၢ်ဂံၢ်တၢ်ဘါလၢပထံၣ်န့ၣ်မ့ၢ်လဲၣ်, ဒ်ကစၢ်ယွၤအိၣ်ဒီးအခ့အတီပှၤ အိၣ်ဒီးအတၢ်အၢၣ်လီၤလၢအခ့အတီပှၤလၢလၢပျၢၤအသိးန့ၣ် ကစၢ်ယွၤအိၣ်စ့ၢ်ကီးဒီးတၢ်အၢၣ်လီၤလၢပှၤ, တၢ်ကီတၢ်ခဲကအိၣ်လၢပမဲာ်ညါ ကိးဂၤဒဲးလီၤ. ဘၣ်ဆၣ်လၢကစၢ်ယွၤအိၣ်ဒီးပှၤ လၢကစၢ်ယွၤအတၢ်ဆှၢပှၤအဃိန့ၣ် ပကလဲၤခီဖျိအီၤ လၢကစၢ်ယွၤအတၢ်ဆှၢပှၤ အဂ့ၢ်ဒ်အံၤ, ကစၢ်ယွၤအတၢ်အၢၣ်လီၤဆှၢဝဲဒၣ် ယကအိၣ်ဒီးနၤ. စီၤကံဒိၣ် ကစၢ်ယွၤတဲဝဲဒ်လဲၣ်, ယွၤအိၣ်ဒီးနၤ. စီၤကံဒိၣ်တတူၢ်လိာ်ဘၣ်. ဘၣ်မနုၤလဲၣ်, ပှၤအံၣ်စရ့လးဖိသ့ၣ်တဖၣ်မၤတၢ်အၢတၢ်သီ, ကစၢ်ယွၤဟ့ၣ်လီၤကွံာ်အီၤလၢပှၤမံဒံယၤဖိအစုပူၤ နွံနံၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်လီၤ. ဖဲကစၢ်ယွၤတဲအီၤလၢယွၤအိၣ်ဒီးနၤန့ၣ် တူၢ်လိာ်ဝဲတသ့ဘၣ်. တဲဝဲဒၣ်ကစၢ်ယွၤမ့ၢ်အိၣ်ဒီးပှၤ ဘၣ်မနုၤပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဖၣ်လဲၣ်. စီၤကံဒိၣ်ဆိကမိၣ်ဝဲလၢ ကစၢ်ယွၤမ့ၢ်အိၣ်ဒီးပှၤန့ၣ် ပတဘၣ်ကီဘၣ်ခဲဘၣ်. တမ့ၢ်ဘၣ်. ကစၢ်ယွၤမ့ၢ်အိၣ်ဒီးပှၤန့ၣ် ပမ့ၢ်ဘၣ်ကီဘၣ်ခဲဒၣ်လဲာ် ကစၢ်ယွၤကဟ့ၣ်ဂံၢ်ဘါပှၤ, ကစၢ်ယွၤကမၤပှၤ. ပမ့ၢ်တဲဖုဖုန့ၣ် စီၤကံဒိၣ်ဒီးအပှၤသၢကယၤ, ပှၤမံဒံယၤဖိလၢအဒုၣ်အဒါလၢအါအါဂီၢ်ဂီၢ်န့ၣ် မၤနၢၤဝဲသ့လၢ လၢကစၢ်ယွၤအတၢ်အိၣ်ဒီးအဃိလီၤ. အဃိသတးဒီးပှၤကွဲးထါစံးထီၣ်ပတြၢၤ 18 အဆၢဖိ 7, ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်. ယွၤအိၣ်လၢယအိၣ်တခီ လၢပှၤမၤစၢၤယၤအကျါလီၤ. ကစၢ်ယွၤအိၣ်ဒီးပှၤ ထီဘိမၤစၢၤပှၤ, ဟီၣ်ခိၣ်တၢ်ကအိၣ်သးဒ်လဲၣ်ဒ်လဲၣ်တလိၣ်ဘၣ်. ပကလဲၤခီဖျိအီၤ လၢကစၢ်ယွၤအတၢ်အိၣ်ဒီးပှၤအဃိတက့ၢ်. ဒီးတၢ်ခံမံၤတမံၤန့ၣ် ကဆိၣ်ဂ့ၤပှၤ, ကစၢ်ယွၤအိၣ်ဒီးတၢ်အၢၣ်လီၤလၢကဆိၣ်ဂ့ၤပှၤ, ဘၣ်ဆၣ် တဲဝဲဒၣ် ပဘၣ်ဒိကနၣ်အကလုၢ် လၢတၢ်ဆိၣ်ဂ့ၤအဂီၢ်န့ၣ် ပဘၣ်ဟ့ၣ်တၢ်အလုၢ်အပှ့ၤလၢမ့ၢ်တၢ်ဒိကနၣ်. ယဲၢ်မိၤၡ့အဆၢဒိၣ် 28 အဆၢဖိ 2 န့ၣ်တဲဝဲဒၣ်ဒ်လဲၣ်, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး, က့ၤတၢ်ဆိၣ်ဂ့ၤကဘၣ်နၤ ဒီးကချုးန့ၢ်နၤလီၤ. စီၤအၤဘြၤဟၣ် ပတဲဖုဖုဖိလီၤ. ကစၢ်ယွၤမၢအလဲၤလုၢ်ထီၣ်အဖိ, မ့ၢ်ဘၣ်နၤယၤ တၢ်ကီတၢ်ခဲကဘၣ်ပှၤ, ကစၢ်ယွၤနဟ့ၣ်ပှၤနမဲာ်လၢပလဲၤလုၢ်ထီၣ်ကဒီး, ဘၣ်သ့ၣ်သ့ၣ်ပကတဲအါဒၣ်, စီၤအၤဘြၤဟၣ်တဲ ဘၣ်, ကစၢ်ယွၤမၤကွၢ်အီၤ, ဘၣ်ဆၣ်ကစၢ်ယွၤထံၣ်န့ၢ်လၢမ့ၢ်ပှၤလၢ အဒိကနၣ်ကစၢ်ယွၤကလုၢ်, အိၣ်ဒီးတၢ်နာ်ကစၢ်ယွၤ, ဒ်လဲၣ်ဒ်လဲၣ်ကမၤလီၤ. လၢတၢ်န့ၣ်အဃိသတးဒီး လံာ်စီဆှံပာ်ဖျါဝဲဒၣ်, မ့ၢ်နဒိကနၣ်ယကလုၢ်အဃိဒီး, ကယဲၢ်ပှၤကညီခဲလၢာ်လၢဟီၣ်ခိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢနချံနသၣ်လီၤ. အဝဲန့ၣ် လၢတၢ်ဆိၣ်ဂ့ၤအဂီၢ် ပကမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢ ဒိကနၣ်ကစၢ်ယွၤအကလုၢ်တက့ၢ်. ဖဲ 1 မိၤၡ့ 26 န့ၣ် ပမ့ၢ်ဖးတၢ်သးဝံၤလီၤဒိအိၣ်ထီၣ်လၢစီၤအၤဘြၤဟၣ်မံၤ, စီၤအံၤစဲး, တၢ်သးဝံၤလီၤဒိဒုး နၤဖျီယၤဖျီဧါ. အဝဲလဲၤဃ့ၢ်ဝဲဒၣ်လၢဖလ့ၡသးအထံကီၢ် ပူၤပူၤဖိလီၤ. ကစၢ်ယွၤတဲတဘၣ်လဲၤဆူအဲၤကူပတူးန့ၣ်နီၤ, လၢတၢ်အီၣ်တၢ်အီလၢတဘၣ်လဲၤတဂ့ၤ. ကစၢ်ယွၤတဲအီၤ, ဒီးကစၢ်ယွၤတဲအီၤဒ်လဲၣ်န့ၣ် ကစၢ်ယွၤအၢၣ်လီၤတၢ်ဒီးအီၤဒီးတဲဝဲဒၣ်ဒ်လဲၣ်, ယကအိၣ်ဒီးနၤ, ဒီးယကဆိၣ်ဂ့ၤနၤ, အိၣ်ဖဲ စီၤအံၤစဲးဒုးကနၣ်ဝဲ, ပမ့ၢ်ဘၣ်တဲဖုဖုဖိန့ၣ်, ကစၢ်ယွၤဆိၣ်ဂ့ၤအီၤ, တၢ်သူၣ်တၢ်ဖှီၣ်, ကစၢ်ယွၤသူၣ်တၢ်ဖျးတၢ်ဘုၣ်တၢ်ဖှီၣ်တၢ်, ယွၤဆိၣ်ဂ့ၤအီၤ, ဒီးဖံစးသးအစီၤပၤလၢမ့ၢ် စီၤအဘံမ့လ့းအုၣ်သးလၢအဂ့ၢ်ဒီးတဲဝဲဒၣ်ဒ်လဲၣ်, ပထံၣ်လၢကစၢ်ယွၤအိၣ်ဒီးနၤသပှၢ်ကတၢၢ်လီၤ. ပထံၣ်လၢကစၢ်ယွၤအိၣ်ဒီးနၤသပှၢ်ကတၢၢ်လီၤ. ဒီးခံခါတခါန့ၣ်တဲဝဲဒ်လဲၣ်, နမ့ၢ်ပှၤဘၣ်ဆိၣ်ဂ့ၤလၢယွၤလီၤ. အဃိသတးဒီပုၢ်ဝဲၢ်ခရံာ်ဖိလၢတၢ်, ကစၢ်ယွၤအတၢ်အၢၣ်လီၤကဆိၣ်ဂ့ၤပှၤ, တၢ်ဆိၣ်ဂ့ၤအသီန့ၣ်ကတဲာ်ကတီၤဝဲထီဘိလီၤ. ထဲတမံၤတၢ်လၢပဘၣ်ဟ့ၣ်အလုၢ်အပှ့ၤအီၤန့ၣ်မ့ၢ်ဒၣ် တၢ်ဒိကနၣ်လီၤ. အဃိန့ၣ် ပကအိၣ်မူလဲၤတၢ်လၢတၢ်ဒိကနၣ်ကစၢ်ယွၤအကလုၢ်, တၢ်ဆိၣ်ဂ့ၤအသီလၢကစၢ်ယွၤကတဲာ်ကတီၤဝဲန့ၣ် ကမ့ၢ်ပတၢ်န့ၢ်သါလၢပတၢ်လဲၤခီဖျိအဂီၢ်လီၤ. ဒီးတၢ်သၢမံၤတမံၤန့ၣ် ကစၢ်ယွၤအတၢ်အၢၣ်လီၤ ကမၤပူၤဖျဲးပှၤ, ကမၤပူၤဖျဲးပှၤ. အဃိန့ၣ် ဒ်သိးကစၢ်ယွၤကမၤပူၤဖျဲးပှၤအဂီၢ် ပဘၣ်ကိးထီၣ်ကစၢ်ယွၤ, ပဘၣ်ကိးထီၣ်ကစၢ်ယွၤ. ထါစံးထီၣ်ပတြၢၤ 91 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်, ကကိးထီၣ်ယၤ ဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤဖျဲးအီၤဒီး မၤလၤကပီၤအီၤလီၤ. တၢ်အိၣ်မူလၢဟီၣ်ခိၣ်အံၤ အိၣ်ဒီးတၢ်ကီတၢ်ခဲလီၤ. တဘျီဘျီပဘါထုကဖၣ်ဒ်လဲၣ်, ကစၢ်ယွၤဧၢ, မၤပူၤဖျဲးယၤလၢတၢ်ကီတၢ်ခဲ. ညီနုၢ်ညီနုၢ်ပဃ့ဒ်န့ၣ်, ခီပညီပတအဲၣ်ဒိးကွၢ်ဆၢၣ်မဲာ်တၢ်ကီတၢ်ခဲဘၣ်. ပအဲၣ်ဒိးလၢကလဲၤခီဖျိပမုၢ်နံၤသ့ၣ်တဖၣ်ပူၤဖျဲးဒီးတၢ်ကီတၢ်ခဲ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ် ယၤလၢဟီၣ်ခိၣ်အံၤသုကဘၣ်တၢ်ဖှီၣ် ပဃ့အီၤဒ်တၢ်ဘၣ်ပသး, ဘၣ်ဆၣ်ကစၢ်ယွၤနၢ်ပၢၢ်ပှၤ, နီၢ်နီၢ်တၢ်လၢပဘၣ်ဃ့အီၤမ့ၢ်, ကစၢ်ယွၤဧၢ, ဟ့ၣ်ယၤတၢ်ဂံၢ်တၢ်ဘါ, ကစၢ်ယွၤဧၢ, ဟ့ၣ်ယၤတၢ်ကူၣ်သ့, လၢယကလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတက့ၢ်. အဝဲန့ၣ်မ့ၢ်တၢ်လၢအဘၣ်ကတၢၢ်, ပမ့ၢ်ဃ့ကမၤတၢ်သးန့ၣ် ကစၢ်ယွၤနၢ်ပၢၢ်ပှၤ, နဘၣ်မနုၤဟီၣ်ခိၣ်အံၤအိၣ်ဒီးအတၢ်ကီတၢ်ခဲတဖၣ်လၢ ပှၤကိးဂၤဒဲးဘၣ်လဲၤခီဖျိ အပျဲၢ်အဘီၣ်တဖၣ်လဲၤတၢ်လၢကဘီပူၤဒံး, လၢမုၢ်နၤ, ဘၣ်သဂၢၢ်ဒီးကလံၤမုၢ်လပီ, အပျဲၢ်အဘီၣ်သ့ၣ်တဖၣ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီတၢ်, ဖဲန့ၣ်ကစၢ်ယ့ၣ်ၡူးခရံာ်ဟဲအိၣ်ဖျါထီၣ်လၢ အီၣ်လဲၣ်ပူၤဒီး ဟးလၢထံဖံးခိၣ်, အပျဲၢ်အဘီၣ်သ့ၣ်တဖၣ်ဆိကမိၣ်ဝဲလၢတၢ်တဃၣ်, ပှၤအတဃၣ် တၢ်တဃၣ်, အိၣ်ဒီးတၢ်ပျံၤတၢ်ဖုးလီၤ. ဖဲန့ၣ်ကစၢ်ယ့ၣ်ၡူးခရံာ် ကတိၤတၢ်ဒီးအဝဲသ့ၣ်ဒီးတဲဝဲဒၣ်ဒ်လဲၣ်, ပာ်သူသးခူဒုးတက့ၢ်, ပျံၤတၢ်တက့ၢ်. ဖဲန့ၣ်စီၤပ့းတရူး ကစၢ်ဧၢ, မ့မ့ၢ်နၤယၤဒီး, မ့မ့ၢ်နၤဒီး မၤလိာ်ယၤ ဒ်သိးယကလဲၤဆူနအိၣ် လၢထံဖီခိၣ်တက့ၢ်. ဖဲန့ၣ်ကစၢ်ယ့ၣ်ၡူးတဲအီၤဟဲ, အဝဲလဲၤဝဲလီၤလၢထံဖီခိၣ်, ကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်, ဒီးဖဲကွၢ်ဝဲလၢအကပၤန့ၣ်ထံၣ်ဝဲမ့ၢ်လဲၣ်, ကလံၤမုၢ်လပီတဖၣ်ဟဲအူထီၣ်တၢ်, ဖဲန့ၣ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီတဖၣ်နုာ်လီၤလၢအသးကံၢ်ပူၤ, အတၢ်နာ်အဂံၢ်ဘါသးလီၤဘျၢကွံာ်လၢထံကျါလီၤ. ဖဲန့ၣ်စီၤပ့းတရူးတဲ ကစၢ်ဧၢ, အုၣ်က့ၤခီၣ်က့ၤယၤ, အုၣ်က့ၤခီၣ်က့ၤယၤ. ဖဲန့ၣ်ကစၢ်ယ့ၣ်ၡူးလဲၤ ဟံးဃာ်အစုဒီး မၤပူၤမၤဖျဲးအီၤလီၤ. ကစၢ်ယွၤဆှၢပတၢ်လဲၤလီၤ. တမ့ၢ်ပဆှၢပတၢ်လဲၤ, ကစၢ်ယွၤဆှၢပတၢ်လဲၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢပဂီၢ်, ယကအိၣ်ဒီးနၤ. အဃိသတးဒီး ဒ်သိးကစၢ်ယွၤကအိၣ်ဒီးပှၤကသ့အဂီၢ်န့ၣ်, ပကတဲာ်ကတီၤတၢ်လီၤလၢကစၢ်ယွၤအဂီၢ်တက့ၢ်. ခံမံၤတမံၤ, ကဆိၣ်ဂ့ၤပှၤ, ဒ်သိးကစၢ်ယွၤကဆိၣ်ဂ့ၤပှၤအဂီၢ်န့ၣ်, ပကမ့ၢ်ကစၢ်ယွၤအဖိမုၣ်ဖိခွါနီတဖၣ်လၢ ဒိကနၣ်အကလုၢ်တက့ၢ်. ဒီးသၢမံၤတမံၤ ကမၤပူၤဖျဲးပှၤ. အဃိန့ၣ် ဖဲပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတဘျီလၢ်လၢ်, အိးထီၣ်ကစၢ်ယွၤ ကိးကတဲာ်ကတီၤသးလၢ ကမၤစၢၤပှၤအဂီၢ် ယစံးန့ၣ်လၢပအိၣ်ကၠိအခါ, ပလဲၤဆူရခီၣ်ကီၢ်, ပဘၣ်လဲၤခီပှၢ်ဖးဒိၣ်, ပှၤလၢဆှၢပှၤတဂၤ ပတသ့ၣ်ညါဒီး ပလဲၤတၢ်ပှၤအိၣ်တဘျုးဆံညါ ဆှၢပှၤဒီးလဲၤလၢညါ, လဲၤလဲၤလဲၤလၢပှၢ်ယိာ်ပူၤန့ၣ်, ခီပညီ အနီၣ်ယိာ်မးန့ၣ် ပဖီဖဲန့ၣ်မၤသး, ဒ်သိးခဲလၢာ်ဘၣ်သးနံၣ် 30 40, ပလဲၤ ပှၤလၢဆှၢပှၤတၢ်လဲၤလၢညါ, ပဟးလၢခံလဲၤလဲၤလဲၤတၢ်လၢကျဲလၢခံဘိဒီး, ဝဲဘိးကးသ့ၣ်ဒ်သိးအဝဲပဲလီၤဖဲန့ၣ်, ပတဲလီၤသးပဘၣ်လဲၤဖဲလၢတဘိလဲၣ်, ဒီးပှၤလၢဆှၢပှၤတတဲပှၤ, မ့ၢ်ပဲလီၤသ့ၣ်ဒ်န့ၣ်လဲၤတဂ့ၤ, တတဲပှၤတၢ် ပဝဲပတကျၢၤတကျံဒီး ဒ်န့ၣ်သ့ၣ်ဒ်န့ၣ် အဝဲပဲဝဲလၢကျဲန့ၣ်, ကဲပကဘၣ်လဲၤဖဲတဘိလဲၣ် ပတယၤတဘၣ်ဒီး တတဲပှၤတၢ်နီတမံၤ, လၢ ကွံာ်လီၤသ့ၣ်ဒ်, ဆိကမိၣ်လၢအီၤ ကွံာ်လီၤသ့ၣ်ဒ်ဝဲလဲၤဝဲ, မ့ၢ်ဝဲလဲၣ်, ဝဲလဲၤတကျိၤ ပလဲၤတကျိၤ, လၢမုၢ်နၤအဆၢကတီၢ်န့ၣ်လီၤဖး, မံလၢပှၢ်ပူၤဘီၣ်သိၣ်ခိးပျံၤတၢ်မး ပှၤကညီဆှၢပှၤ, ကစၢ်ယွၤဆှၢပှၤ တမ့ၢ်တၢ်ဒ်န့ၣ်ဘၣ်. ကစၢ်ယွၤဆှၢပှၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးအဂီၢ်လီၤ. တဘျီ ဖိသၣ်တဂၤ လၢကဘီပူၤန့ၣ် ပှၤလဲၤတၢ်, ဖိသၣ်တဂၤလိာ်ကွဲဖဲကဘီလဲၤတၢ်အခါ ကဘီန့ၣ်လဲၤတၢ်လၢပီၣ်လဲၣ်, ဒီးဖဲန့ၣ်လၢတဖျါမဲာ်တီၢ်ပူၤန့ၣ်, ဒၢလၢအတၢ်ဟ့ၣ်ပလီၢ်သီၣ်ထီၣ်, ပှၤလဲၤတၢ်ဖိသ့ၣ်ဧၢ, ကလံၤမုၢ်ကလီၤလီၤ, ပလီၢ်သုသး, ပလီၢ်သုသး ဖဲန့ၣ်ပှၤအါဂၤ တုၤမ့ၢ်နၢ်ဟူတၢ်ကစီၣ်န့ၣ်, အိၣ်ဒီးတၢ်ဂ့ၤတၢ်ဖုးတၢ်ဘၣ်ယိၣ်ဘၣ်ဘှီ, တဂၤလၢတၢ်စူၢ်တၢ်နာ်ကိးထီၣ်ကစၢ်ယွၤ, ဖဲန့ၣ်န့ၣ် ဖိသၣ်ဖိတဂၤဂဲၤလိာ်ကွဲဒ်လၢဖိသၣ်အသိးဖဲန့ၣ်, ဂဲၤဒၣ်ကျိၤကျါ အနီၢ်ဒုဒိၣ်, ဒီးပှၤသးပှၢ်တဲတပျံၤဧါ, ကလံၤမုၢ်ကလီၤ, အဝဲတဲဝဲဒၣ်ဒ်လဲၣ်, ယတပျံၤတၢ်ဘၣ်. ဖဲန့ၣ်ပှၤသးပှၢ်တဲဘၣ်မနုၤနတပျံၤတၢ်လဲၣ်, တဲဝဲဒၣ် ပှၤနီၢ်ကဘီန့ၣ်ယပၢ်လီၤ တဲဝဲ, ယပၢ်နီၢ်ကဘီအံၤ ဖးန့ၣ် တလီၤဘျီနီတဘျီဘၣ်. ဖဲန့ၣ် ပထံၣ်န့ၢ်တၢ်မၤလိမနုၤလဲၣ်, ဖိသၣ်ပိာ်ခွါဖိတဂၤအံၤ နာ်န့ၢ်အပၢ်, ဘၣ်မနုၤလဲၣ်, အပၢ်နီၢ်ကဘီ ဆှၢပှၤဂီၢ်မး, ပှၤတၢ်မၤလိ လၢပအိၣ်လၢတနံၤညါအံၤ, ပတဆှၢပတၢ်အိၣ်မူဘၣ်, ပှၤလၢဆှၢပတၢ်အိၣ်မူန့ၣ်မ့ၢ်ကစၢ်ယွၤ, တဲဝဲဒၣ်ဒ်လဲၣ်, ကစၢ်ယွၤအံၤမ့ၢ်ပကစၢ်ယွၤအစိၤစိၤဃၣ်ဃၣ်, ဒီးကဆှၢပှၤ လၢဆၢကတီၢ်ကဟဲဝဲန့ၣ်လီၤ. ဆှၢပှၤလံ, ခရံာ်စ့ၢ်ကဆှၢပှၤ, ခဲတဝီဒီးကဆှၢပှၤ, ကဆှၢပှၤတနံၤဘၣ်တနံၤ တနံၤဘၣ်တနံၤ တုၤလၢပမဲာ်ဘံၣ်ခီၣ်ကါလီၤ. အဃိန့ၣ် ပှၤကွဲးထါစံးထီၣ်ပတြၢၤ စံးတၢ ဆၢဖိ 10, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တိတၢ်ပာ်ထဲနဝဲအဂီၢ်လီၤ. ပဝဲခရံာ်ဖိသ့ၣ်တဖၣ်အဂီၢ် တၢ်သန့ၤလၢပဂီၢ်န့ၣ်မ့ၢ်ဒၣ်ကစၢ်ယွၤလီၤ. ပဘၣ်မုၢ်လၢ်တၢ်လၢကစၢ်ယွၤလီၤ. ပအိၣ်မူလဲၤတၢ်သ့လၢမနုၤလဲၣ်, လၢကစၢ်ယွၤအတၢ်ဆှၢပှၤ. အဃိန့ၣ် ဘူးဃီဖိဒိၣ်ဖိထီဖိလၢအတၢ်က့ၤစ့ၢ်ကီး ကစၢ်ယွၤကဆှၢသု, ကစၢ်ယွၤကလဲၤတၢ်ဒီးပှၤထီဘိလီၤ. ဒ်သိးခရံာ်ဖိဃီဖိလၢအိၣ်ဒီး ကစၢ်ယွၤအိၣ်ဒီးပှၤထီဘိလီၤ. အဃိန့ၣ် ပကတဲာ်ကတီၤတၢ်လီၢ်လၢကစၢ်ယွၤအဂီၢ်, ဒ်သိးကစၢ်ယွၤကအိၣ်ဒီးပှၤကသ့ ကစၢ်ယွၤအတၢ်အိၣ်ဒီးပှၤန့ၣ် တမ့ၢ်တၢ်အကီဘၣ်. တၢ်လၢအကီန့ၣ်မ့ၢ်လဲၣ်, ပကအိၣ်ဒီးကစၢ်ယွၤတခီလီၤ. ကစၢ်ယွၤအိၣ်ဒီးပှၤန့ၣ် တမ့ၢ်တၢ်အကီဘၣ်. တၢ်အကီတမံၤန့ၣ် မ့ၢ်ပကအိၣ်ဒီးကစၢ်ယွၤတခီလီၤ. အဃိန့ၣ် တနံၤညါလၢတၢ်တစၢ် ကဆၢဂ့ၤဆၢဝါဘၣ် တၢ်ဟံၣ်ဖိဃီဖိသ့ၣ်တဖၣ်, ပမ့ၢ်ပှၤသ့ၣ်တဖၣ်လၢအသးဆးလီၤ. သုတမ့ၢ်ခရံာ်ဖိလၢအဖှီၣ်ဘၣ်. သုပာ်သူၣ်ပာ်သးလၢတၢ်အိၣ်မူတၢ်လဲၤခီဖျိလၢကစၢ်ယွၤအတၢ်တိာ်တၢ်ဆိၣ်ဂ့ၤ သုစံးဘျုးမၤလၤမၤကပီၤကစၢ်ယွၤ, အဝဲတနံၤညါအံၤအတၢ်ဘူၣ်ထီၣ်ဘါထီၣ်လၢတၢ်ဟံးန့ၢ်သးတၢ်ဂံၢ်တၢ်ဘါအံၤ, ယနာ်လၢကစၢ်ယွၤကလုၢ်ကထါတနီၤနီၤ ကကဲဂ့ၤကဲဘါလၢသုဂီၢ်လၢကလဲၤတၢ်ဆူညါအါထီၣ် ယိာ်ထီၣ်, ဒိးတုာ်ခိၣ်ပှဲၤလၢသူၣ်လၢသးဒ်ခရံာ်ဖိတဂၤအသိး, ဒီးသုကမ့ၢ်ခရံာ်ဖိဟံၣ်ဖိဃီဖိလၢဘၣ်တၢ်ဆိၣ်ဂ့ၤ